ကဲ ဂီၤနံၤဟါနၤလၢအဂ့ၤကဒီးကိးဂၤဒဲးနီၤ ယပှၤကလုာ်နီၤ ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ, တနံၤအံၤနီၤ ယအဲၣ်ဒိးဟဲပာ်ဖျါဒီးတဲဒုးသ့ၣ်ညါစၢၤသုကဒီးလၢနီၤ တၢ်ကစီၣ်ဖိခံယုၢ်ဖိနီၤ, ဒီးယတၢ်ကစီၣ်ဖိခံယုၢ်ဖိန့ၣ်မ့ၢ်ဝဲဒၣ်နီၤ တတၢတယုၢ်န့ၣ်နီၤ တၢ်ဒုးဆူၣ်ဝဲဒၣ်လၢနီၤ သုးက့ဃုတကပၤနီၤ လၢတၢ်လီၢ်လၢမ့ၢ်ဝဲဖလူဖိတၢ်လီၢ်န့ၣ်လီၤနီၤ, ဒီးခံယုၢ်တယုၢ်ခီန့ၣ်မ့ၢ်ဝဲနီၤ ရၣ်မတံဝ့ၢ်ပူၤလၢတၢ်ကဒိၣ်စိက့ၤဝဲအဂီၢ်န့ၣ် ပယီၤသုးဆၢထီၣ်အပှၤအါအါဂီၢ်ဂီၢ်လၢ အသုးကလၢၤ ခံနွံယဲၢ်အသုးကလၢၤ အကျါဟဲထီၣ်တုၤလံဝဲအဂ့ၢ် တကးဒံးဘၣ်ပၣ်ဃုာ်ဝဲဒီး DKBA ဖုဘိးဘ့ၣ်အပှၤအဂ့ၢ်န့ၣ် လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤနီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိ ယကလဲၤဒီးပာ်ဖျါထီၣ်စၢၤသုဆူတၢ်ကစီၣ်ဖိခံယုၢ်န့ၣ်လီၤနီၤ. ကဲနီၤ ပကလဲၤဆိလၢတတၢတယုၢ်နီၤ, ဒီးတၢ်ကစီၣ်တတၢဖိတယုၢ်တခီန့ၣ်နီၤ ပသ့ၣ်ညါဘၣ်လၢနီၤ စးထီၣ်လၢအပူၤကွံာ်နီၤ ခံသီသၢသီလံနီၤ ခီဖျိလၢ ပယီၤသုးတၢ်မၤန့ၢ်န့ၢ် တၢ်မၤမူနီၤအခိၣ် ထုးထီၣ်ဝဲတၢ်ကလုၢ် ဒီးကမၢဝဲဒၣ်နီၤ DKBA မ့ၢ်ဂ့ၤနီၤ PC မ့ၢ်ဂ့ၤနီၤ ပှၤသ့ၣ်တဖၣ်န့ၣ် လၢကဆှၢထီၣ်ဝဲအပှၤဟီၣ်ကဝီၤနီၣ်ဂံၢ်နီၣ်ဒွးဆူအိၣ်ဝံၤလီၢ်ခံ ဒီးပှၤလၢ တမ့ၢ်တမၤသကိးတၢ်ဒီးသ့ၣ်တဖၣ်ဘၣ်ဒုနီၤ ကသုသ့ၣ်ကနီၣ်ဟးထီၣ်ကွံာ်ဝဲလၢတၢ်ချၢလီၤနီၤ. ဒီးတကးဒံးဘၣ် ပသ့ၣ်ညါဘၣ်လၢနီၤ ခီဖျိလၢနီၤ အခိၣ်အနၢ်ပယီၤသုးမုၢ်ဒိၣ်တဖုအံၤနီၤ မၤတၢ်ဃုထၢဝံၤလံဒီး ဒ်သိးနီၤ အပှၤနီၤ ပဒိၣ်ကထီၣ်သီတဖုအံၤ ကပၢဒီးကဒိၣ်စိဘၣ်က့ၤဝဲတၢ်လီၢ်တၢ်ကျဲနီၤ ဒ်မ့ၢ်ဒၣ်ကညီကီၢ်စဲၣ်နီၤ အပူၤ ဒ်တၢ်လီၢ်မ့ၢ်ဝဲကီးကရံးရၤမတံဝ့ၢ်သ့ၣ်တဖၣ်န့ၣ်နီၤ ခဲခါအံၤန့ၣ် ပသ့ၣ်ညါဘၣ်လၢ ဆှၢထီၣ်ဝဲဒၣ် အပှၤသုးမုၢ်အါအါဂီၢ်ဂီၢ်နီၤ ဒီးတၢ်သ့ၣ်ညါဘၣ်လၢနီၤ ပှၤခးမၤဝဲအသုးန့ၣ် နီၣ်ဂံၢ်န့ၣ် ကအိၣ်လၢအဂၤယဲၢ်ကထိဃၣ်ဃၣ်ညါအဂ့ၢ်န့ၣ် KNLA နီၤ ပှၤဘၣ်မူဘၣ်ဒါလၢတၢ်မဲာ်ညါတဂၤတယာ်ဒီးစံးဝဲဒၣ်ဒ်န့ၣ်လီၤ. ဒီးပှၤသ့ၣ်တဖၣ်အံၤနီၤ ဒ်သိးအခိၣ်အနၢ်သ့ၣ်တဖၣ် ဒီးအပှၤပဒိၣ်ပပှၢ်လၢမၤတၢ်ဃုထၢဝံၤသ့ၣ်တဖၣ် ဒ်သိးအပှၤပဒိၣ်ပပှၢ်ကထီၣ်သီလၢတဖုနီၤ ကပၢဘၣ်က့ၤဝဲနီၤ တၢ်လီၢ်တၢ်ကျဲလီၤဆီဒၣ်တၢ်လၢကညီကီၢ်စဲၣ်ပူၤ ဒ်မ့ၢ်ရၤမတံသ့ၣ်ဂ့ၤနီၤ ကီးကရံးတၢ်လီၢ်သ့ၣ်တဖၣ်သ့ၣ်မ့ၢ်ဂ့ၤနီၤ ဖလူတၢ်လီၢ်နီၤ ဒီးလီၤဆီဒၣ်လၢနီၤ ယိၤကီၢ်ဒီးကီၢ်ပယီၤကီၢ်ဆၢ လၢအမ့ၢ်ဝဲနီၤ တၢ်လၢအရ့ဒိၣ် မၠၣ်ဝတံၤကီးရၤမတံဝ့ၢ်ပူၤ ဒ်သိးကဒိၣ်စိဘၣ်က့ၤဝဲ လၢလၢပှဲၤပှဲၤအဂီၢ်န့ၣ်နီၤ ပသ့ၣ်ညါလၢ ကမၤဝဲတၢ်ထီၣ်ဒုးဒီးဆှၢထီၣ်ဝဲအပှၤအါအါဂီၢ်ဂီၢ်န့ၣ် KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် ဖဲမဟါတနံၤနီၤ လီၤဆီဒၣ်တၢ်နီၤ တၢ်လီၢ်လၢမ့ၢ်အမ့ၢ်လၢပှၤမ့ၢ်နီၤ လၢဖလူတပၤနီၤ ခီဖျိလၢပယီၤသ့ၣ်တဖၣ်န့ၣ်နီၤ အဲၣ်ဒိးသးဟဲထီၣ်မၤန့ၢ်တၢ်လီၢ်တၢ်ကျဲတဖၣ်သ့ၣ်အဃိန့ၣ်နီၤ အကဘီယူၤသ့ၣ်တဖၣ်န့ၣ် ဟဲစၢၤလီၤဝဲဒၣ်တၢ်ဒီနံၤ အိၣ်ဝဲဒၣ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤနီၤ. တကးဒံးဘၣ် လၢဖလူတၢ်လီၢ်တကပၤဒ်န့ၣ်နီၤ တၢ်ဒုးကဲထီၣ်ဝဲလၢနီၤ KNLA ဒီး PDF သုးပာ်ဖှိၣ် ဒီးပယီၤအဘၢၣ်စၢၤန့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးတကးဒံးဘၣ် တၢ်ဒုးဒုနီၤ စးထီၣ်တ့ၢ်သးတဘျုးသီလံနီၤ ဘၣ်ဆၣ်တၢ်ဒုးဒုဆူၣ်ထီၣ်ဆူၣ်ထီၣ် ဒိၣ်ဝဲဒၣ်ဒိၣ်မးနီၤ စးထီၣ်တ့ၢ်လၢမဟါတသီခံသီတုၤလၢခဲအံၤန့ၣ် တၢ်ဒုးန့ၣ်နီၤ ဆူၣ်ဝဲဒၣ်အဖၢမုၢ်အဂ့ၢ်န့ၣ်နီၤ KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်အသိးပသ့ၣ်ညါဘၣ်န့ၣ်လီၤ. ဒီး ပကလဲၤဒီးဆူနီၤ တၢ်ကစီၣ်ဖိခံထံၣ်တထံၣ်နီၤ တၢ်ကစီၣ်ဖိခံထံၣ်တထံၣ်ခီန့ၣ်နီၤ ပသ့ၣ်ညါဘၣ်လၢနီၤ ပယီၤသုးအပှၤလၢအဆှၢထီၣ်ဝဲအါအါဂီၢ်ဂီၢ်သ့ၣ်တဖၣ်န့ၣ်နီၤ ဟဲထီၣ်တုၤဝဲလၢနီၤ ခံနွံယဲၢ်အသုးကလၢၤလံအဂ့ၢ်န့ၣ်နီၤ လၢအကျါန့ၣ်နီၤ ပၣ်ဃုာ်ဝဲဒီး DKBA ဖုဘိးဘ့ၣ်အပှၤအိၣ်ဝဲအဂ့ၢ်န့ၣ်နီၤ လီၢ်ကဝီၤ ရၤမတံဝ့ၢ်ဖိတဂၤစံးဝဲဒၣ်န့ၣ်လီၤ. ဒီးပှၤသ့ၣ်တဖၣ်ဒုး စးထီၣ်ဟဲထီၣ်သုးထီၣ်အသးန့ၣ်ခံသီသၢသီလံ ဒီးတုၤလၢခဲအံၤတနံၤညါအံၤဒုး ပထံၣ်ဘၣ်လၢနီၤ ပှၤသ့ၣ်တဖၣ်တုၤထီၣ်ဝဲလၢရၤမတံဝ့ၢ်ပူၤ အါအါဂီၢ်ဂီၢ်လံနီၤ လၢလီၤဆီဒၣ်သုးကလၢၤလၢ န့ၣ်ခူငါနီၤ အသုးကလၢၤန့ၣ် တကးဒံးဘၣ်ဖဲအပှၤအါအါဂီၢ်ဂီၢ်တုၤထီၣ်ဝဲအကျါန့ၣ်နီၤ တၢ်သ့ၣ်ညါဘၣ်အီၤလၢပၣ်ဃုာ်ဝဲဒီး DKBA နီၤ ဖုဘိးဘ့ၣ်အပှၤ အိၣ်ဝဲအဂ့ၢ်န့ၣ်နီၤ လီၢ်ကဝီၤရၤမတံဝ့ၢ်ဖိတဂၤစံးဝဲဒၣ်န့ၣ်လီၤ. ဒီးခီဖျိလၢနီၤ ပှၤသ့ၣ်တဖၣ်အံၤနီၤ တုၤထီၣ်ဝဲလၢဝ့ၢ်ရၤမတံပူၤအဃိလံန့ၣ်နီၤ ဒ်ပသ့ၣ်ညါအသိးလီၤနီၤ BGF ကိး KNA နီၤ လၢ BGF လၢ ဆီတလဲကွံာ်နီၤ ဖံဘၣ်ခိၣ်လၢ KNA သ့ၣ်တဖၣ်န့ၣ်နီၤ သုးပလဲၤသးဒီးဟးထီၣ်ဝဲလၢဝ့ၢ်ချၢအိၣ်ဝဲတနီၤလံအဂ့ၢ်စ့ၢ်ကီးနီၤ လီၢ်ကဝီၤ ကမျၢၢ်ဖိတဂၤ စံးဝဲဒၣ်န့ၣ်လီၤ. ဒီးခါအံၤဆၢကတီၢ်ဒုး တၢ်အိၣ်သးဒုးဘံဘူစၢၤသၢဒိၣ်မးနီၤ, ဒီးလီၢ်ကဝီၤကမျၢၢ်ဖိလၢရၤမတံဝ့ၢ်ပူၤတနီၤန့ၣ်နီၤ သုးအသးလၢကၠီၣ်တဲၣ်ကီၢ်ပူၤအိၣ်ဝဲအသိး တနီၤဒုးအိၣ်လၢတၢ်ပလီၢ်ပဒီထီဘိ ဒီးအိၣ်ခိးကွၢ်ဝဲတၢ်အိၣ်သးအဂ့ၢ်န့ၣ် အဝဲစံးအါထီၣ်ဝဲန့ၣ်လီၤ. ခဲခါအံၤဒုးနီၤ ပှၤသ့ၣ်တဖၣ်အံၤဒုးနီၤ ဒ်သိးကဒိၣ်စိဒီးကပၢဘၣ်က့ၤဝဲဝ့ၢ်ရၤမတံအဂ့ၢ်န့ၣ်နီၤ ဆှၢထီၣ်အပှၤဒီးဟဲထီၣ်ဝဲဒၣ်တုၤလံအဂ့ၢ်န့ၣ် တကးဒံးဘၣ်တၢ်အိၣ်သးကဆဲးလဲၤသးဒ်လဲၣ်ဒုးတသ့ၣ်ညါဒံးဘၣ်အဂ့ၢ်န့ၣ်နီၤ လီၢ်ကဝီၤဖိတဂၤစံးဝဲဒၣ်ဒ်အံၤန့ၣ်လီၤ. တၢ်ဃိသတးန့ၣ်နီၤ ခဲခဲဒုး တၢ်ကမၤသးဒ်လဲၣ်နီၤ လီၢ်ကဝီၤဖိတနီၤဒုး အိၣ်ဒီးတၢ်ပျံၤတၢ်ဖုးဘၣ်ယိၣ်ဝဲလၢနီၤ တၢ်ဒုးကကဲထီၣ်ဒိၣ်ဒိၣ်မုၢ်မုၢ်နီၤ ဒီးတကးဒံးဘၣ် ပသ့ၣ်ညါဘၣ်လၢနီၤ ပယီၤလၢအဟဲထီၣ်တုၤသ့ၣ်တဖၣ်န့ၣ် မုၢ်နၤခီန့ၣ်နီၤ အသုသ့ၣ်န့ၣ် ဟးလူၤစၢ်ဝဲဒၣ်တၢ်လၢဝ့ၢ်ပူၤနီၤ ကိးနံၤဒဲးအိၣ်ဝဲလံနီၤ န့ၢ်တ့ၢ်ခံသီသၢသီလံအဂ့ၢ်န့ၣ် လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤ. လၢတၢ်ဃိသတးန့ၣ်နီၤ ဆၢကတီၢ်ခါအံၤဒုးနီၤ ဘံဘူစၢၤသၢဒိၣ်မးနီၤ ခီဖျိလၢပှၤသ့ၣ်တဖၣ်အံၤနီၤ အပှၤသုးဖိသ့ၣ်တဖၣ်န့ၣ် ဆှၢထီၣ်ဝဲအါထီၣ်ဝဲ အါထီၣ်ဝဲန့ၣ်အကွံကွံအဂ့ၢ်လီၤနီၤ. တကးဒံးဘၣ်လၢအကျါန့ၣ် ပသ့ၣ်ညါပာ်ဘၣ်ပာ်ဝဲဒီး အဝဲဒၣ်နီၤ အဝဲဒၣ်ကညီဖီၣ်စုကဝဲၤ လၢအလီၤဖးကရၢအဂၤတနီၤပၣ်ဃုာ်ဝဲ အိၣ်ဝဲအဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးန့ၣ်နီၤ ခါအံၤဒုး တၢ်ကဆဲးမၤသးဒ်လဲၣ်န့ၣ်ဒုး တၢ်တသ့ၣ်ညါလီၤတံၢ်ဒံးဘၣ်နီၤ. ခဲအံၤဒုးကိၢ်ကိၢ်လၢၤလၢၤလီၤနီၤ တၢ်အိၣ်သးဒုးဆူၣ်ထီၣ်ဆူၣ်လီၤနီၤ ဒီးကမျၢၢ်ဖိသ့ၣ်တဖၣ်န့ၣ် ဘၣ်ယိၣ်ဝဲလၢနီၤ တၢ်ဒုးကကဲထီၣ်ဒိၣ်ဒိၣ်မုၢ်မုၢ်ဂ့ၢ်န့ၣ် အဝဲစံးအါထီၣ်ဝဲန့ၣ်လီၤ. ကဲနီၤ ဒီပုၢ်ဒီဝဲၢ် တၢ်ကစီၣ်ဖိ ခံထံၣ်ဖိဒုးကအိၣ်ဒၣ်ထဲလီၤနီၤ. ယတၢ်ကစီၣ်ဖိခံထံၣ်ဒုး ယကပတုာ်အီၤဒီးနီၤ မၤပတုာ်အီၤနီၤ ကအိၣ်ဒၣ်ထဲလီၤနီၤ. လီၤကတဲာ် ကမူးကမၣ်မ့ၢ်အိၣ်တခီ ဃ့ဝံသးစူၤဘၣ်နီၤ ယပှၤကလုာ်ဒီပုၢ်ဒီဝဲၢ်ထံဖိသကိးဖိပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤနီၤ. တၢ်ဘျုးကိးဂၤဒဲးနီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်. တၢ်ဘျုး.